ယၤမဲဖဲယဲၢ်, ယၤမဲဖဲယဲၢ်, ဝဲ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  ယံၤဝဲယဲၢ်ကလဲၤပာ်ဝဲ, ဝဲဘၣ်ဒူယဲၢ် ဝဲဝဲဝဲ ဝဲ ဝဲ ယီၤ ဝဲဒ်နၤ ဝဲဒ်နၤလူလူလူ, ဝဲကဲလံ ကဲလံ, တၢ်ဒိညါယဲၢ်, ဖးန့ၢ်ဖးဒီတဘိလၢ, ဖးန့ၢ်ဘိ, လီၤမး, လီၤမးလဲၣ်, လီၤမး, လီၤမး, Hello สวัสดีค่ะ สวัสดีค่ะ ဂီၤနံၤဟါလၢအဂ့ၤကိးဂၤဒဲး ဒ်နီၢ်ဂၤဒဲးနီၤ, အဝဲဒၣ် Hello ပဟဲရၤကမျၢၢ်လၢ ညါလၢဖါတံၢ်ဒါ ကမါနီၤ, ဝါဝါမိၢ်ဝါဝါပၢ်ကမါနီၤ, ကွၢ်တကိးကဲနီၤ, မ့ၢ်န့ၢ်အီၣ်ညၣ် ယၤတန့ၢ်အီၣ်ညၣ်နီၤ, ကဲနီၤ အဝဲတဂီၤညါဒုး မုၢ်ဝါထီၣ်သူလ့ဂီၤဂီၤသီသီလီၤနီၤ, အဝဲမါဒီးအီၣ်ဘၣ်မ့ၤအီၣ်ဘၣ်ထံဒံးဘၣ်နီၤ, ဝါမိၢ်နီၤ မ့ၢ်ဝံၤလၢအဝံၤဒံးဝဲလဲၣ်, ကမါနီၤ လၢဖျၢၣ်နီၤ, အဝဲဒုး တံၢ်ဒါကမါနီၤဝဲ, တံၢ်ဒါက့ၤတုၤလံနီၤ, ဟဲက့ၤတုၤတသီခံသီလံ, အဝဲဒုး တဂီၤညါအံၤဒီး ပကဟဲ ခါသံးအီၣ်ကမါဖျၢၣ်နီၤ, အဝဲပက ဒူၣ်ထီၣ်လၢစဲးဒ်အလံနီၤ, ပကဒိးဟံးန့ၢ်သုစဲးဖိနီၤ, အဝဲဒုး ခိးကွၢ်ဝဲလၢညၣ်ကအိၣ်ဆံးအမီၢ်လဲၣ်, အန့ၣ် ဘျုးနံၣ်လံကမါဖျၢၣ်နီၤ, ပတဒူၣ်ဝဲနီတဘျီဒံးဘၣ်, ကဲနီၤ ပကကွၢ်လၢမဲာ်ညါစဲးနီၤ, နီၤ အံၤလၢကမါခိၣ်ဒူၣ်တံၢ်ဒါ, အံၤမုၢ်ဂၤဒါအံၤ, မုၢ်ဂၤဒါဒုး တနံၤညါဒုးကအီၣ်ဝံၣ်မ့ၤနီၤဝဲ, အီၣ်ဝံၣ်မ့ၤနီၤ တၢ်ပျီပူၤ ဘၣ်အိၣ်ခိးကွၢ်ကမါလဲၣ် မ့ၢ်လီၤသံးလီၤနီၤ, ပကဖီၣ်တကိးနီၤ မ့ၢ်လီၤသံးလီၤနီၤ, ဝါမိၢ်, hello, ဟဲ မၤမုၢ်နီၢ်, မၤကလုၢ်မ့ၢ်လီၤအဲၣ်စဲး, မ့ၢ်မုာ်စဲးဖိ, မၤဒ်ဟဲနီၤ, မၤဒ်, မၤတစုစဲး, မၤတစုစဲးဖိဒီး ဟဲ, ချ့ဒီး, ဝါမိၢ်အဆၢလဲၣ်, မၤဒ်ဟဲမၤမး အံၤနီၤ ကမါကမါ, ဝါပၢ်ဘိလီၤသိလံနီၤ, ဝါပၢ်, ဟဲဒံး, ဟဲဒံး, ပၢ်ဘျုးလီၤသိဒီးပၢ်ဟဲက့ၤဂၤနၤ, အဝဲတဘၣ်လၢတၢ်, အဝဲ, ကဲ ဝါပၢ်ဘျုးလီၤသိလံနီၤ, ဟဲ, ထံဟီ, ကဲ ဝါပၢ်ဒ်အန့ၣ်ထံနီၤ ပကတူၢ်ဝံၤထီၣ်စ့ၢ်နီၤ, ခိးကွၢ်နီၤ, ထံအဝါမိၢ်တဝဲညၣ်ဖးလဲၢ်အိၣ်နီၤ, ပှၤအဝဲဒုးထံဆးလံနီၤဝဲ, နမ့ၢ်ကးလံအီၣ်ယၤမး, နမ့ၢ်ကးလံအီၣ်ယၤ နဘၣ်လဲၤပှ့ၤဒုးအီၣ်ကဒါယၤညၣ်, အဃိတၢ်ဃံဖးဒိၣ်နီၤ, န့ၣ်ဝါမိၢ်တဝဲညၣ်လူၤအီၤနီၤ, ဝါမိၢ်ကွၢ်ထွဲကမါဒုး ညၣ်တၢ်အိၣ်သးဒုးသ့ၣ်ညါဝဲဒီးဝါမိၢ်နီၤ, ထံကၠီဘ့ၣ်ကၠီ, အိၣ်တချံတဘ့ၣ်ဒုး ကလွဲၤကဲလံဒံးဒၣ်ဒီး, ချံ ချံ, ချံကၠၢ် ချံကၠၢ်, ခိးကွၢ်လၢ တဝဲမ့ၢ်လီၤသံးလီၤနီၤ, ဒ့ဖိညၣ်ဖိ, ပှၤညၣ်မီၤတၢ်ကယဲၢ် လဲၤကွံာ်ထီၣ်က့ၤလၢန့ၣ်, လဲၤဒိကွံာ်ထီၣ်က့ၤလၢယၤဒ်န့ၣ်, လဲၤဒိကွံာ်ထီၣ်က့ၤလၢတကွံာ်ထူၣ်န့ၣ်, မတၤလဲၣ်, ဒိကွံာ်ထီၣ်ကွံာ်ထူၣ်, နပဲာ်ကကွၢ်ဝဲ, ဒိကွံာ်ထီၣ်လၢတကွံာ်ထူၣ်န့ၣ်, ဝါပၢ်ဝံၤထီၣ်စဲးထံလံနီၤ, ဝၤပာ်ဝံၤဒၣ်ထံလံ, ဝၤပာ်ဝံၤဒၣ်ထံလံ. ဝံၤဒၣ်လံဝၤဘၣ်နီၤ, ထံထီၣ်လံဧါ. လဲၤကွၢ်လၢန့ၣ်ယၤဒံးဧါ, လဲၤကွၢ်တကွံယၤ, ကဲလဲၤလဲၤလဲၤ, ပှၤ ကမၤလၢဒုးဘၣ်အိၣ်ခိးပျၢ်ဖိလံနီၤ, ယမူထူၣ်ဝံၤလီၤညါ, အဝဲဘၣ်, မူထူၣ်ဝံၤယၤ, မူထူၣ်တဝံၤအီၤ, အထံဖးယၢ်ဖးယၢ်ဘၣ်လၢ ကဲ ပကလဲၤကွၢ်ဝဲဒံးဒၣ်နီၤ, ဒံးဒၣ်တၢ်လီၢ်နီၤ, ဟးလၢဆိလၢတၢ်ပျၢ်ပူၤနီၤ, ကဝံၤဒၣ်ကမါလံ, အီၣ်လၢဘုခ့ဘ့ၣ်အီၤဒံးပှၤတၢ်ဒံးဒၣ်နီၤ. အဟ့ၣ်ဒုးလီၤလၢယၤ, မ့ၢ်တၢ်ဘျီထံဒုးလီၤလၢကမါဖးဒိၣ်ပူၤယၤ, အနတၢ်လဲၤဝဲယၤဒံးဒၣ်, နတၢ်ဖဲ, ကံတပၣ်ဘၣ်ကမါတပၣ်ဘၣ်န့ၣ်, ကံတပၣ်ဘၣ်ကမါတပၣ်ဘၣ် နတၢ်လဲၤမးမၤဟးဘ့ၣ်န့ၣ်, လဲၤဝဲယၤ, လဲၤ, အိၣ်ခိး, ကံတပၣ်ကမါပၣ်ဘၣ် အတၢ်န့ၣ်, ယတၢ်လဲၤဝဲ, လဲၤလဲၤ, အတၢ်န့ၣ်အိၣ်သံလဲၤအိၣ်ခိး ကွၢ်တံၤဒၣ်လူၢ်န့ၣ် လူၢ်န့ၣ်တြီၤညါန့ၣ်, လၢတကွံာ်ချၢန့ၣ်, နီၢ်ပဲာ်တၢ်န့ၣ် အိၣ်သံဝဲဝဲတၢ်ယဲဒဲးယဲနီၤ, မ့ၢ်န့ၣ်လီၤ, မ့ၢ်န့ၣ်လီၤ 18 ကလီၢ်မး, ခီန့ၣ်ဟံးသ့က့လီၤနီၤ, ယတၢ်ဟံးသ့ဝဲယဲ မ့ၢ်ကွၢ်ယဲန့ၣ်နီၤ, အတၢ်န့ၣ်အိၣ်ယဲလဲၣ်နီၤ, အိၣ်ယဲန့ၣ်လီၤ, အိၣ်ယဲန့ၣ်လီၤ, ကွၢ်ယဲအံၤ ယဲအံၤ, ကွၢ်ယဲန့ၣ်ဒီး မ့ၢ်အံၤလီၤဘၣ်နၤ, ဟံးစံးလၢကဲလၢ, နပထီၣ်ဂ့ၤမးဒီးကီး, လါဂ့ၤမးဒီးနီၤ, ပထီၣ်ထီၣ်လံနီၤ, ပထီၣ်ထီၣ်လံနီၤ လၢအကစၢ်က့ၤအီၣ်ဟံၣ်မုာ်ဘၣ်ယဲယဲနီၤ, တယီကနၣ်ဒံး, တယီလဲၤလဲၤ, လၢတကွံာ်ချၢနီၤ ဒံးဒၣ်တၢ်လီၢ်ဆၢ, ယကွၢ်ယတၢ်လီၢ်နီၤပဲာ် ဘၣ်ဒုးန့ၢ်နီၢ်ပဲာ်လီၤမး ဒုးန့ၢ်ပှၤဃၣ်ဃၢၤမ့ၢ်ဘၣ်နီၤ, လၢတကွံာ်ချၢန့ၣ်န့ၣ်, လၢန့ၣ်န့ၣ်, ယဆၢအိၣ်ဝဲဒၣ်လၢဘုခ့လီၤနီၤ, လီၤဒီးဟဲက့ၤလီၤ ဟဲက့ၤလီၤ ဟဲက့ၤလီၤ က့ၤလီၤ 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 လၢ လူၢ်န့ၣ်နီၤ, လၢတကွံာ်ချၢန့ၣ်, က့ၤလီၤ က့ၤလီၤ က့ၤလီၤဒီးလၢဝၣ်ခိၣ်န့ၣ်, လၢဝၣ်ခိၣ်န့ၣ်လီၤ က့ၤလီၤ က့ၤလီၤ ဆၢဖဲသ့ၣ်ကျိၣ်န့ၣ်လီၤ, ဝၣ်ခိၣ် ဝၣ်ခိၣ်, က့ၤလီၤ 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 တုၤလၢန့ၣ်, တုၤလၢတကွံာ်လူၢ်န့ၣ်န့ၣ်, တအံၤကီၢ်ညါန့ၣ်, ကွၢ်မးတဖျါလၢၤဘၣ်, ကမၣ်ကုာ်တဖျၢၣ်နီၤ, ကမၣ်ကုာ်တဖျၢၣ်ယၤ, အညၣ်အိၣ်ယဲ, ဘၣ်ခါဧဲ, ဘၣ်ခါဖိလဲၣ်လဲၣ် ဝါစုဖဲန့ၣ်ခိၣ်နီၤ, ဝါစုခိၣ်လီၤဒွဲၣ်လီၤဝဲလၢတနၢၣ်ထီၣ်ဝဲန့ၣ်, ဒၣ်လဲာ်ဝဲလဲၣ်, လဲၤဘၣ်ထီၣ်လီၤဒံးဘၣ်, ထီၣ်ဒံးဘၣ်, လဲၤမၤဟူဒံး, ကဲခါပာ်လီၤ, ယတံၤဒၣ်လဲၤတၢ်, အလဲၤတၢ်လဲၤတၢ်, လဲၤတၢ်, ယဖီၣ်လဲၤလူၤဒံးဝဲလဲၤညါကဲဒီး, အလဲၤတၢ်လဲၤတၢ်, အံၤနီၤ နီၢ်ပဲာ်, ပမ့ၢ်ကွၢ်နီၢ်ပဲာ်တၢ်အံၤတၢ်အံၤဒုး, ပအိၣ်လီၤလီၤသၢက့နီၤ, ယတၢ်သၢက့, အတၢ်န့ၣ် အတၢ်သၢက့ တၢ်တဘ့ၣ်ဧါ, ဖဲလဲၣ်ဖဲတၢ်ပျီလၢယၤ, ခဲလဲၣ်ကၠီပျီဒီးက့န့ၣ် ကးယၤလီၤ, တၢ်ဘၣ်လီၤလီၤလၢ လွံၢ်က့, ယဲၢ်က့လၢန့ၣ်ညါ, မ့ၢ် တၢ်ဖးလဲၢ်ညါန့ၣ် လၢလွံၢ်က့ယဲၢ်က့ဘျီ ယတၢ် 30 ဒီးတၢ် 18 မံၤဒီး ယတၢ်ဒွးကဲဝဲယၤနီၤ. လွံၢ်က့ဒုးစံၣ်ဘၣ်. လွံၢ်က့နီၤ. လွံၢ်က့ဒုးစံၣ်ဘၣ်. ဝဲကဘၣ်အိၣ်လၢနံၤညါနီၤ. ခိၣ်နီၤတက့ ဘၣ်ပာ်လွံၢ်က့, လွံၢ်က့န့ၣ်, လွံၢ်က့, လွံၢ်က့တစိၤမး မ့ၢ်ယၤနီၤ, စိၤဘၣ်, စိၤဘၣ် စိၤဘၣ်, နကွၢ်ယဲ နကွၢ်ယဲ, အိၣ်က့ၤန့ၣ်လံ အိၣ်ကြီဟံၣ်ဖျၢၣ်လံ, နကွၢ်မး, အန့ၣ်က့ၤလီၤလၢနခါနီၤ တုၤလၢနညါဒီး, နကွၢ်က့ၤကူယါနီၤ, က့ၤက့ၤ, အဝဲ အက့ၢ်ကူဝဲ, အက့ၢ်ကူဝဲ, အက့ၢ်ကူ အက့ၢ်ကူဒီး, တၢ်ခါ, ဒွးဘၣ်ဘၣ်လီၤ, အက့ၢ်ဂၤကြီဟံၣ်ဖိဖျၢၣ်လံ, တြီဒဲးလၢာ်နီၤ, တြီဟံၣ်ဖျၢၣ်ညါနီၤ, ဟံၣ်ဝါတ့ဟံၣ်ဝါဖိဘၣ်န့ၣ်, နီၢ်ကီၢ်ကၢ်ဒီး, ထိလိာ်ယဲယဲနီၤ, ပမၤဝဲယဘၣ်နီၤ, ပှၤတဲအီၣ်တၢ်လၢအတဲတဲလီၤနီၤ, အီၣ်တၢ်လၢအဝဲကွဲးကွဲး, မ့ၢ်ကတကွံဂၤကဲယတၢ်လီၤ, တၢ်လီၤကွံ တၢ်လီၤနီၤ, အီၣ်တၢ်န့ၣ် အဝဲမ့ၢ်ကရၢယၤဘၣ်ဒီး ကျီၢ်ကလဲၤအီၣ်နီၤ, တၢ်လၢတကွံန့ၣ်နီၤ, အဝဲထီၣ်မၤတၢ်တၢ်ခါဆူတၢ်တအိၣ်ဘၣ်အိၣ်ဒီး, ယလဲၤဖီၣ်, ယဖိဒိၣ်တဲဝဲတၢ်န့ၣ်, အလဲၤသနၢၣ်လၢပှၤတၢ်အိၣ်တြီဟံၣ်ဖျၢၣ်န့ၣ်ဒီးနီၤ, မ့ၢ်ဝဲ, နကွၢ်ကြီဝဲ, လၢပှၤဆဲးလီၤဝါဝါတုၤလၢန့ၣ်, ကဲပတုၤဒၣ်ဒီး, ဒ်န့ၣ်နီၢ်ပဲာ်လံ, နီၢ်ပဲာ်မိၢ်သးထံၣ်, အံၤကွၢ်ဝဲအံၤဖးလဲၢ်နီၤ, တနံၤညါပဲယဒိယတၢ်ဝံၤဘျီန့ၣ် နကွၢ်မ့ၢ်ဘျီ ယကလဲၤဒိန့ၢ်ကလၢနၤဒီးနီၤ လၢနတၢ်လီၢ်ဒီး ယကလဲၤဒိ, ကွၢ်စၢ်ပၠး, ကွၢ်မ့ၢ်အါနီၢ်ပဲာ်, တမ့ၢ်လၢကွၢ်န့ၣ်မး ကွၢ် view ကဲယဖိဒိၣ်တၢ်လီၤမး, view ကဲယဖိဒိၣ်အ view ထီၣ်ဒၣ်ဝဲယၤန့ၣ် ယဖိဒိၣ်န့ၣ် အ view စးဒံး, စးကဲး ကွၢ်စၢၤတၢ်လီၤ, တမ့ၢ်လၢမၤကွၢ်သးဘၣ်မး ကွၢ်စၢၤယဖိဒိၣ်တၢ်လီၤ, ဆိကမိၣ်ဒီးလၢမၤကွၢ်သး, ပှၤဆိကမိၣ်လၢမၤကွၢ်သးဒီးမ့ၢ်ဘၣ်နီၤ, ပနီၢ်ပဲာ်ဘၣ်သးထံၣ်ဝဲဒၣ်မးနီၤ, နီၢ်ပဲာ်မိၢ်သးထံၣ်ဝဲမး, အံၤအံၤလူန့ၣ်နီၤ, တၢ်ပၢၢ်လၢတ့ၢ်ယလီၤနီၤ, လူတကွံချၢလူန့ၣ်န့ၣ်, ဃီၤဒီးလၢနီၤ, ဃီၤလၢအံၤ, ဘၣ်လဲၤနဲၣ်ဒီးနီၢ်ပဲာ်ကမၤဖးဒိၣ်ဖျၢၣ်န့ၣ်နီၤ, လၢအံၤ, ဘီၣ်ထီၣ်လံနီၤ, ဘီၣ်ထီၣ်လံ, ဘီၣ်ကျဲဝံၣ်မး, ဘီၣ်ဆၢ ဘီၣ်ဆၢ, ထံကျိကျိဝဲလီၤဆံးလံ, ဟးကီမူခိၣ်စူၤဒိၣ်ဖးဒိၣ်ညါန့ၣ်, ဒီးကၢ် ဒီးကၢ်, ဒီးကၢ်ထူၣ်အိၣ်နီၢ်ပဲာ်, မၤကျီသးခါပာ်ဘၣ်ကဘူးဒံးဧါ, အဆိသးလၢဒိၣ်ဘၣ် ဖီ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 လဲၤမညါညံ ဘၣ်လဲၤဝါတၢ်ဒီးနီၤ, ဘၣ်ဝါယဲလဲၣ် ဝါဖးလၢ်, ဘၣ်ဖးလၢ်, ကျိ, ကဲကီးဒၣ်ကလဲာ်န့ၣ်ဖိ ဆ့ကၤလဲၤန့ၣ်ဘၣ်, ဆ့ကၤလဲၤန့ၣ်ဘၣ်, အီၣ်ဒီးဖီမုၢ်ကီးလဲၣ်ကိး, တုၤလၢပဲ, တုၤလၢနီၢ်ပဲ, ကွၢ်နီၤ, မုၢ်သ့လီၤမးဖီၣ်ညၣ်ဝံၤမးကလဲၤ, ကွၢ်လၢတကွံလူန့ၣ်န့ၣ်နီၤ, ကွၢ်လၢဘုခ့ပတီၢ်န့ၣ်လၢန့ၣ်, လၢမုၢ်ဃ့လီၤကလဲၤ ဒိးန့ၢ်က့ၤနတၢ်လီၢ်နီၤ, နီၢ်ပဲ, တၢ်ခါတံၤဒါလီၤနီၤ, အံၤမိၣ်သးကွၢ်နီၤ, ကွၢ်လၢဟံးန့ၢ်နၤဆၢမုၢ်ဂီၤန့ၣ် ပိာ်မုၢ်ဂီၤလူဒဲးလူန့ၣ်နီၤ, ဟဲက့ၤကိးဝဲဒၣ်လၢန့ၣ်, ပမၤ, လူ အဆၢဝဲလၢဝါခိၣ်, ကွၢ်ယလူ လၢသ့ၣ်ဖံခိၣ်န့ၣ်, လူန့ၣ်န့ၣ်, သ့ၣ်ဖံခိၣ်န့ၣ်ပဲ, ဆၢလၢသ့ၣ်ဖံနီၤ, သ့ၣ်ဖံဖးဒိၣ်ခိၣ်နီၤ, လၢခိၣ် ကမၤ, ကမၤဘၣ်မၤထီၣ်ထီမီၢ်အံၤလီၤနီၤ, နီၢ်ပဲာ်သးဘၣ်မၤဝဲကါယလီၤခဲကီး, ပဲာ်နမ့ၢ်မၤကမၣ်န့ၣ် မၤကကါနီၤ, ခူၣ်က့ၤကကါသိးတၢ်ဖျၢၣ်အံၤ, အတၢ်န့ၣ်မ့ၢ်မၤလီၤဟံၣ်ခံဖျၢၣ်န့ၣ်, တဖျၢၣ်န့ၣ်ပာ်လီၤဝဲမ့ၢ်ဂဲၤလီၤခံဂဲၤန့ၣ် အလီၢ် 20 နီၤ, တဖျၢၣ် 20 တဖျၢၣ် 20 ကန့ၢ် 40 နီၤ, မ့ၢ် 40 တၢ်န့ၣ် မ့ၢ်ဂဲၤလီၤဝဲခံဖျၢၣ်ဂီၢ်န့ၣ်, ဂဲၤလီၤဖးဖီ လူန့ၣ်နီၤ လၢကိကိၢ်ဃိ, လၢကိကိၢ်ကံပျီဝဲဒၣ်, ပက့ၤလိၤဖဲလီၤယၤ, က့ၤလိၤဖဲ, ဒိအဝဲဖျါလဲၣ်, အဝဲဖျါကလံၤကဲမး, ကဲ မ့ၢ်ဘၣ်ဂၤအီၣ်ဆိတၢ်န့ၣ်နီၤ မၢလီၤန့ၣ်နီၤပဲ မၢလီၤစဲနၤလၢဖိ ဖိကံတၢ် ဖိဒ်လဲၣ်က့ၤ အဝဲသူၣ်အီၣ်သးသူၣ်လဲၤလဲၤမုာ်နီၤ တၢ်ခဲအံၤ တၢ်နတၢ်က့ၤအီၤဒၣ်လူၤဝါမိၢ်ဒဲးညါန့ၣ် ဝဲလၢဝါမိၢ်ဒဲး ဝါဒဲးန့ၣ် တၢ်ကလီၤလီၤလွံၢ်က့ၤန့ၣ် လွံၢ်က့ၤန့ၣ် လွံၢ်က့ၤပှဲၤပှဲၤလီၤ ပှဲၤပှဲၤလွံၢ်က့ၤန့ၣ် တၢ်ပဆံၣ်ခးမါလီၤမးနီၤ ပဆံၣ်ခးမါလီၤမး လွံၢ်က့ၤပှဲၤပှဲၤ တၢ်မ့ၢ်နီၢ်ပဲတၢ်န့ၣ် ခဲကဲဝဲဒ်သိး ထံဂီၢ်ဂ့ၤနီၤ ထံဒုးလၢပှဲၤ လၢပှဲၤ မ့ၢ်လၢပှဲၤဒၣ်ပှၤထံလၢပှဲၤ အံၤနီၤ လၢတုၤဒၣ်ထံပျီဒီးနီၤအံၤ လီၤလၢစ့ပျီနီၤပဲ ပှၤတသူၣ်အီၣ်ဘုဘၣ် ပှၤထိၣ်အီၣ်က့ၤလၢဘုအီၤ လံာ်ဒၣ်ဘၣ်ဟဲကျဲလံဂီၢ် ဝဲအိၣ်ထံကျိဖိမး ဆၢအိၣ်ဝဲထံကျိဖိလီၤ ဆၢထံကျိထံကျိလီၤပဲ ဟ့ လၢက့ၤက့ၤကူကူက့ၤက့ၤကူကူက့ၤယၤန့ၣ် သံခါလၢသံခါလၢထံကျိလဲၤလဲၤလီၤ လၢက့ၤက့ၤကူကူန့ၣ် နက့ၤက့ၤလီၤလီၤတၢ်တက့ၤလံ တၢ်တက့ၤနီ ၤ ယတၢ်တက့ၤ ယလိၤလိၤ တၢ်တက့ၤလီၤလီၤနီၤပဲတၢ်တက့ၤလံ တၢ်ပအိၣ်မးအဒဲန့ၣ် ကွၢ်လီၤကၠိကယါနီၤ အတၢ်န့ၣ်နၢ်ကံၣ်လီၤယါကံနီၤ ဖးလီၤဖဲလိၤလိၤဖဲသ့ၣ်ခိၣ်န့ၣ် ဟဲက့ၤအီၤဒီးဖဲ ဖဲတက့ၤ လၢမ့ၢ်လီၤလီၤနီၤပဲတၢ်တက့ၤ ဘျီက့ၤလီၤ လၢမ့ၢ်လီၤလီၤနီၤပဲတၢ်တက့ၤ ခံက့ၤ လွံၢ်က့ၤ ဘိလီၤလီၤယဲၢ်က့ၤဂီၢ်မး ပပၢ်ဆိဘၣ်ဖဲလွံၢ်က့ၤမးနီၤ မ့ၢ်တဲယဲၢ်က့ၤနီၤပဲသးကဆံးအီၤ သးကဆံး နီၢ်ပဲသးဂၤဂီၢ်မးဖဲလွံၢ်က့ၤလီၤနီၤ ခဲအံၤ ကစၢ်ကံဒီး အသဲမးမုၢ်ဆါလံ တၢ်သးစူၤလၢ်လဲၣ် နသ့ၣ်တမီၢ်န့ၣ်န့ၣ် တစိဘၣ် တစိဘၣ် လၢတံၤဒၣ်စံပျီပူၤ ဝါမိၢ်ထိၣ်ဝဲနီၤ ဝါမိၢ်ထိၣ်ဝဲ ဝါမိၢ်ထိၣ်အဘူးမး နတၢ်လဲၤက့ၤနၢ်လီၤလၢန့ၣ်ကဲးအံၤနီၤ က့ၤနၢ်လၢန့ၣ် က့ၤနၢ်လၢန့ၣ်ကဲး က့ၤနၢ်လီၤယဲန့ၣ်မး အဝဲလီၤစုယဲယဲန့ၣ် ကွၢ်လၢန့ၣ် က့ၤနၢ်တုၤလၢန့ၣ်ညါလၢ တကွံခိၣ်ဒူခိၣ်ဒူသ့ၣ်ခိၣ်ဒူဒီးန့ၣ် အဝဲ အဆၢဖဲန့ၣ်လီၤနီၤ အဆၢက့ၤက့ၤကူကူလီၤလၢန့ၣ်န့ၣ် အက့ၤလီၤလၢလၢလၢမး လဲၤလၢၤဘၣ်နီၤ လဲၤလၢၤဘၣ် နီၢ်ပဲကွၢ်သ့လဲၣ် ကွၢ်တၢ်အိၣ်မူဖးဒိၣ်ယၤအယၤသံလဲၣ် ထံဆါလီၤနီၤ ကွၢ်ဝဲအံၤလၢပလဲၤမူကီၢ်ကွၢ်မးတဖျါလၢၤ က့ၤလီၤလၢဝါခိၣ်လၢာ်ညါ က့ၤလီၤလၢ ထံဒၣ်ဒၣ်က့ၤအီၤလၢာ်နီၤ က့ၤအီၤလၢဝါခိၣ် ကဲဘၣ်ဆၣ်တဝီတဝီလီၤနီၤ လၢကမၤခိၣ်ဒူဒီးလံ ပှၤဒူထီၣ်စဲးသီၣ်ရၤရၤ ဝဲဒၣ်မ့ၢ်လီၤသံလီၤဒုးညိလီၤဝဲနီၤ ကမၤအိၣ်န့ၣ် ညိလံဝဲန့ၣ် ကွၢ်လီၤတဝီဒီးနီၤ ထံဒၣ်ဒၣ်က့ၤအီၤတုၤလၢာ်န့ၣ်နီၤ ယၤနဆၢလၢစၢၤလၢ အဆၢလၢာ်န့ၣ် တကွံနၢ်ဟါန့ၣ် အလၢတကွံနၢ်နီၤ တကွံဃီန့ၣ် တကွံနၢ်ဟါန့ၣ် ဟဲက့ၤအီၤဒီးဖဲ ဟဲထီၣ်အံၤဖဲ တတုၤလၢလၢကါထူၣ်ဘၣ်နီၤ ဖဲလၢကါထူၣ်ခဲလၢာ်အံၤ ဖဲ ခီဘိဘိန့ၣ် ဖဲစးဖဲကွံထူၣ်လၢက့ၤအီၤန့ၣ်နီၤ ဆၢဖဲန့ၣ် ဖဲကွံထူၣ် က့ၤအီၤက့ၤအီၤက့ၤအီၤလၢဒဲးနီၤ ပမ့ၢ်ကွၢ်ယကဲ ထဲယက့ၤလီၤန့ၣ် အဘိကလီၤလီၤ နီၢ်ပဲာ်တၢ်ခံက့ၤအီၤယဲနီၤ အံၤဒ်အံၤကဲနီၤ အံၤကဲ နီၢ်ပဲာ်တၢ်စီၤယံဝဲကဲ နီၢ်ပဲာ်ယဲကလဲခံဂၤယဲနီၤ နီၢ်ပဲာ်တဲကလဲခံဂၤနီၤ ပှၤစဲးသီၣ်ရၤရၤနၤဝဲ, ပှၤစဲးသီၣ်ရၤရၤ ဝဲဝဲ, ယီၤ ကမါကမါ ရၢကမၤလံ, ဒိၣ်ဒုးဝါလီၤဖီလီၤ. Camera လၢအအိၣ်ဆူၣ်ဖဲန့ၣ်နီၤ, အခါအိၣ်ဆူၣ်ဖဲန့ၣ်န့ၣ်နီၤ. လူလံနၤ, အိၣ်ဆူၣ်ဖဲ ပအိၣ်ပူၤဖျါလၢကဲနီၤ. ဝါ တၢ်ခံဂၤအိၣ်ခိးကမါလံနၤ, ငါသမါ တၢ်ခံဂၤ, ညါ, လဲၤဘီ အမၢယၤလဲၤဘီန့ၢ်ဘူးက့ၤ ကဲ သ့ၣ်ညါနီၤ, လီၤတံၢ်ဒိၣ်ယကဲၤဒီးလံ, ပှၤစဲးခံဖျၢၣ်နီၤ, ညၣ်ဟူးထီၣ်လံအီၤ, လီၤစဲးယဲၢ်လံနီၤ, ပှၤလၢပှၤဖီၣ်ညၣ်ဖိ, ပှၤဖီၣ်ညၣ်ဖိခိး ready တၢ်ဒီဒူၣ်လံဒီး, ပှၤဝၤမိၢ်ဒုး, ပှၤမိၢ်ကမၤညၣ်လူၤဖးဒိၣ်တဘိနီၤ, နီၤ မ့ၢ်အိၣ်ခီ, ပၢ်ဘၣ်, ကဲ စဲးကဲၤအိၣ်ခိးတၢ်ဒီဒူၣ်လံနီၤ, အအိၣ်လၢန့ၣ်ပာ်တနီၤယံၤနီၤ. လၢလီၤသံလီၤဒုးဝါလီၤလီၤဝဲ. ကမၤလီၤ, ကကွၢ်နီၤဝါပၢ်ကၠီထီၣ်ထံဖိလံ, ဟးဝါပၢ်, ကၠီထံဖိလံဧါ. ဝဲဟဲ, တံၢ်ဆံလဲၤကဲ တံၢ်ဆံလဲၤကဲ, ဒိၣ်လၢ်လီၤဝါဘၣ်, ဒိၣ်လၢ်လံ. ကဲ ပကမၤဆိတဘိခံဘိနီၤ အဝဲ အိၣ်ခိးလီၤသံးတကဲကီဝဲဘၣ်, လ့လ့, ထံကၢ်ထီၣ်ဝဲခံဘိလံဒီး, ယလဲၤပှ့ၤထံမုၢ်ဂီၢ်ဒီး ချုးခံဘ့ၣ်လံဒီးနီၤ, ကွၢ်ဒံးဒၣ်ဒံး, ပှၤဒုးအီၣ်လံနီၤ, လီၤတဲာ်ကအီၣ်ဆိဝဲဒီး ကဲ နံၣ်တဘ့ၣ်လီၤလံနီၤအံၤ, လီၤတဲာ်, ပကအီၣ်ဆိ ပကအီၣ်ဆိတဘ့ၣ်, ပမၤန့ၢ်ခံဘ့ၣ်သၢဘ့ၣ်န့ၣ်, အီၣ်တံၤဒါတုၤထီၣ်လံနီၤ, ဝဲသီသီလီၤနီၤ. ကၢ်ထီၣ်ဝဲလီၤနီၤ, တၢ်တ့ဃၢၤဒ်နီၤ, ဝဲဒုးသီသီဖိလီၤနီၤ, သီသီဖိလီၤဝဲ, ယိၤန့ၣ်အီၣ်လၢယလီၤမး, ခံဘ့ၣ်သၢဘ့ၣ်လံနီၤ, သၢဘ့ၣ်လံနီၤ, ဘၣ်မုၢ်ဂီၤလၢက့ၤဟံးထံအီၤဒီး, က့ၤဟံးထံဒီး, ပှၤမုၢ်ဂီၤဒၣ်ခိးအီၣ်လံ ပှၤဝၤပာ်ဝၤပာ်ဝဲလီၤဟုးအီၣ်ဆိလံ, ပကအီၣ်ဆိဝဲ, န့ၣ်တဘ့ၣ်ဒၣ်လံဝၤပာ်, ဖီလၢကၤ ဖီလၢကၤ, ဖီလၢဖံနီၤ, ဖီလၢ ဖီလၢ ပှၤဘၣ်လံဘၣ်လံ, ပကအီၣ်ဆိလွံၢ်ဘ့ၣ်လီၤနီၤ, အဝဲလၢ မ့ၢ်ဝံၤလီၤ ပကဝဲလီၤကွၢ်ကွၢ်ဂ့ၤကဲးဖိမး, ဒၣ်ကၢ်လီၤလံအံၤ, ပအီၣ်ဆိနီၤအံၤ တဘ့ၣ်နီၤ, တဘ့ၣ်လွံၢ်ဘ့ၣ်ဒီးလၢကစီဒီးလံဘ့ၣ်နီၤ, လွံၢ်ဘ့ၣ်လံအံၤ, ထံဆါလီၤနီၤ, ပှၤဖံကၢ်လီၤလံနီၤ, ဖံက့ၤလီၤနီၤ, အရၢကံနီၤ, ထါမ့ၢ်ဆၣ်လီၤနီၤ. အရၢမး, ပှၤထံအိၣ်ဒံးဒီဒူၣ်ဒံးနီၤ, ထံတလီၤစှၤအါဒံးဘၣ်နီၤ, ပမၤဆိသၢဘ့ၣ်လွံၢ်ဘ့ၣ်လီၤနီၤ, သဝီပၢ်နီၤ, ပၢ်ပၢ်ဟးဝံၤလီၤတပှၢ်ဒ်အီၤ, နဂုာ်ပှဲၤထံလီၤ, သၢထံန့ၣ်န့ၢ်လွံၢ်ဘ့ၣ်နီၤ, ဆိကမိၣ်ညၣ်ကတၢၢ်ကအိၣ်ယၤအံၤ, ညၣ်တၢ်ဝဲ, ဘၣ်အိၣ်ခိးကွၢ်န့ၣ်နီၤ, ခိးကွၢ်လီၤသံးဒိၣ်ကဲနီၤ, အဝဲဒုး, ပတဲအိၣ်တချံဘ့ၣ်ယၤတဲဝဲဘၣ်, အချံဘ့ၣ်လၢန့ၣ်ဟီဒီး အကုဖျါလၢန့ၣ်န့ၣ်, ပှၤအိၣ်ခိးကၠိဖိနီၤ, အဝဲဒုးပကဝၢ်လီၤဖီၣ်ပှဲၤထံပှဲၤကီလီၤထံဖိနီၤ, ပှၤစဲးဝံၤထံ, ကၢ်သီၣ်တပှၢ်အံၤလီၤနီၤ, ပှၤလၢကတၢၢ်နီၤ အဝဲဒုး, အိၣ်တၢ်လီၢ်ဒုးပှဲၤထံပှဲၤကီလီၤနီၤ, ပှဲၤထံပှဲၤကီဒီးယၤကၠီၤစူဘၣ်ပၢ်ဝဲနီၤ, ကဲအိၣ်ခိးကွၢ်တိၢ်နီၣ်သးလၢဝၢ်လီၤလီၤနီၤ ဝါ, လီၤလီၤအီၣ်ဒၣ်ဝဲသီသီဖိနီၤ, ဆၢအံၤတၢ်လၢလိၣ်တဲလၢၤဘၣ်နီၤ, ညၣ်ပျၢ်နံၤ ညၣ်ပျၢ်နံၤ, လွံၢ်ဘ့ၣ်န့ၣ် ပှၤဆိလွံၢ်ဘ့ၣ်လီၤနီၤ, မ့ၢ်ဟုဒံးဒုးဘၣ်ဒံးနီၤ, ဘၣ်အိၣ်ဒံးဒီဒူၣ်ဃိန့ၣ်တဲဝဲ, ဘၣ်အိၣ်ခိးလၢထံလီၤသံးလီၤနီၤ, ဝၢ်လီၤဖီၣ်အယၤအံၤ, တၢ်အံၤအဝဲပာ်န့ၢ်ယၤလီၤ တမီၢ်ယဘၣ်နီၤ, မ့ၢ်မၤလၢ, လၢတၢ်လါဒုးစူၤဘၣ်ချ့ဝဲကဲနီၤ, ခီဒုး တစိဘၣ်တယံာ်ဘၣ်နီၤ, မူခိၣ်ကိၢ်ဒံးနီၤ, မူခိၣ်မ့ၢ်စူၤဒုးအီၣ်ဘၣ်ဘၣ်နီၤ, ပှၤလ့တဘ့ၣ်ယံၤ, ကါဒီး မၤဆိလွံၢ်ဘ့ၣ်နီၤ, လၢန့ၣ်ဒုးစဲးဒၣ်ဒီးသီၣ်ဟီဟီလီၤ, အိၣ်ဒံးဖးရၤညါဒံးထံနီၤ. ထီလီၤဆံးဖးဒိၣ်န့ၣ်ညါနီၤ. အိၣ်ခိးတၢ်တဂၤတဂၤလၢကၢခိၣ်အံၤ, မိၣ်သးဝါလီၤဖီတကဲလံနီၤ. မိၣ်သးဖီညါတကဲလံဒီး, မိၣ်သးဖီညါလံမ့ၢ်ယၤဖံ ကဲ အီၣ်ညၣ်နီၤ, ဘၣ်တကိးနီၤ, ဟါ, ဝံၤနီၤဖံနီၤ, ဖံ, ဖံ အရၢမဲ, ဘၣ်လဲၣ်, အါထံဧါ, ဘၣ်ကိးလၢကမံၤယဲနီၤ, ညၣ်ညၣ်ညၣ်, အီၣ်တသံနီၤ, ထီတသံ, ပှၤဆိမးလၢခါအံၤနီၤ, အိၣ်ခိးလၢအနီၢ်ကီၢ်ဟဲကီးနီၤ, အီၣ်တမ့ၤဖီတပၢၤ, လၢအံၤဟီဒုး, ဘူးထီၣ်ဘူးလီၤယဲၢ်လံနီၤ. အီၣ်သံလိၣ်. ကဲအီၣ်သံလံ. ဝါ, ဟံးဆး ဟံးဆး, တၢ်ဂ့ၢ်ဝဲတလါတကဘၣ်ဘီၣ်ထီၣ်ဝဲန့ၣ်နီၤ. ညါညါ, ကဲအိၣ်ခိးကွၢ်လၢ ပဂီၢ်မ့ၢ်အီၣ်ထံ ပကဝၢ်လီၤဖီၣ်ညါပျၢ်လီၤ. ကဲ အိၣ်သီၣ်ကဲလီၤ အိၣ်သီၣ်ကဲလီၤနီၤ. ဘိဒီးလံ ဘိဒီးလံ. ညၣ်ဟးဖျါလံနီၤ ညၣ်ဟးဖျါလံနီၤ. နလဲၣ်န့ၣ်န့ၣ် ညၣ်တၢ်တဘိလဲၣ်န့ၣ်. ဘူးထီၣ်သံလံ ဘူးထီၣ်သံလံ. တၢ်စ့ၢ်ဖိလီၤနီၤ. ဝါလီၤ. ပှၤတၢ်ဘိဟးဖးဒိၣ်ညါန့ၣ်. လၢန့ၣ် လၢကွဲးလၢန့ၣ် ညၣ်ပျၢ်နံၤ ညၣ်ပျၢ်နံၤ. အိၣ်လၢချံးဒ်ယဲၢ်တဝဲနီၤ အိၣ်ခိးကွၢ်လီၤ. ပှၤညၣ်ဖျါလံ ဝါစူၤဝါခီလံ. မူသးလဲၤဖီၣ်တၢ်လံဝဲ ညၣ်လၢန့ၣ်ဘိညၣ်တၢ်လီၤ. ညၣ်ဖျါလံနီၤ ဝဲ မူသးဝါလီၤလံ မူသးဝါလီၤလံ. ထံတသံဂ့ၤဝဲဒံးဘၣ်နီၤ. ခု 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 ခု, ဖံ, ဝဲ ညၣ်လူၤဖးဒိၣ် ညၣ်လူၤဖးဒိၣ်. ပတၢ်ဖိ, အိၣ်ညၣ်လူၤဖးဒိၣ်လီၤ ညၣ်လူၤဖးဒိၣ် ညၣ်လူၤဖးဒိၣ်. ဒၣ်လဲာ်ဝဲလီၤလံ ပံဒါလဲာ်ဝဲလီၤလံ, ပံဒါဝဲလီၤလံ. ကွၢ်မုာ်ဒါရီလံ. ပံဒါထၢလၢကျိ အပံဒါချၢ ချိၣ်မ့ၢ်ကီးလဲလဲ ဝဲဝဲလီၤ ဝဲလီၤ, ဝဲဝဲလီၤ ဝဲလီၤ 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 ဝဲလီၤ, ညိလီၤ ညိလီၤ, ဝဲဖီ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 , ဝဲဘှံးလီၤဝဲ, ဖီလၢဘှံးလီၤဝဲလၢ, ဖီလၢ, တဘိလံ တဘိလံ. ကဲ ဖီ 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 ဟဲ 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 တဘံယၤ ဝဲ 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 ညါဖးဒိၣ်ဖဲတဘိဒီး လဲၤဖဲလီၤ. အဟါ ဝဲ ဝဲဘိ ညါတၢ်ဘံလီၤညါမဲာ်ဘၣ် ပှၤတပာ်ယါအယၤနီတက့ၢ်ဘၣ်မ့ၢ်ဝဲဒီး ပှၤ ဖးပတံၢ်ဒီး ဝဲဝဲဘၣ် ဟးဒိလၢအမူဒံးမး ဟးလိာ် ဆံကီးဘိတဘိဒီး ဖီ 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 ဖီတံၢ်ဒၣ်ဝဲလီၤဖီလံ ဝဲ ဝဲ ပြူ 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 ဝဲ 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 လူ လူ နညါမဲာ်ပယဲၢ် ညါမဲာ်ပယဲၢ် ဝဲ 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 ယံၤဝဲ ယဲၢ်ကလၢၤသးဝဲ ဝဲ ဘၣ်ဒူယဲၢ် ဝဲ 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 ယီၤ ဝဲ တံၢ်ဒၣ် ဝဲ တံၢ်ဒၣ် လူ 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 ဝဲ ကဲလံ ကဲလံ တၢ်ဒိညါ ဖးန့ၢ် ဖးန့ၢ်ဖးဒီတဘိလၢ ဖးန့ၢ်ဘိ အမၤမူလီၤယၤန့ၣ် တမ တမလဲၣ် တမ တမ အန့ၣ်ဘီလံ အန့ၣ်လၢ ပှၤဖးန့ၢ်တဘိဒီး ပှၤတံၤဘၣ်ခါ ဝဲ ညါလူ ညါလူ ဖးန့ၢ်လီၤဒၣ်ဘိ ဘလၢပထၢ အမုၢ်တူၢ်စိလံ ဟုယီၤလၢ ပမ့ၢ်ဒၣ် စ့ဖံယါ ဟါ စ့ဖံယါ ပှၤဖီလံ ဖီလံ ညါလူဒုးအိၣ်ဝဲ အိၣ်လၢပံၤလါအံၤနီၤ လၢချံမးတၢ်လံန့ၣ် ညါအိၣ်လၢပူၤနီၤ ညါလဲၤလဲၤနီၤ မၤဘိဘိဒၣ်ဝဲခးမတ့ၢ်လီၤ ဒိၣ်ဟု လၢစးပျၢ်မုၢ်ပှ့ၤတမီညါလီၤ လၢစးပျၢ်မုၢ်ပှ့ၤတမီ ဒိၣ်ဟု စ့ဖံယါ စ့ဖံလၢနီၤ နဆံးဂၤဝဲ လၢစးပျၢ်မုၢ်ပှ့ၤယဲၢ်ပှၤဝံၤယၤ ဆံးဂၤဝဲဒုးဝါကဲထီၣ်က့ၤလၢ ပှၤဝါပၢ်ဝါပၢ်ကၠီမီခါတနၢ်လၢ ပှၤဘၣ်နခွဲးအလိၤလီၤဒီး လၢမၤခါပူၤလီၤနီၤ, ပရူရူန့ၣ်, ထံဃီလၢလၢဆၢခိၣ်လီၤနီၤ, ဝါ ဝါမူဘၣ်မ့ၢ်ဖးချံန့ၣ် အိၣ်ဖဲန့ၣ်တဘိတဝဲ, ဝါမူလၢ အတဲစံမး, လၢညါမ့ၢ်ဖုအီၤတဘိန့ၣ် အိၣ်ဖဲန့ၣ်တဘိတဝဲ. ကဲ ဟးယီၢ်လံ ဟးယီၢ်လံ. ကဲ ယီၢ်လံ ယီၢ်လံ. ပှၤ မၤကမၤမုာ်မးနီၤ ခိးကွၢ်လၢညါနီၤ, န့ၣ်အစှၤနီၤ ပှၤ ပှၤလီၤမုာ်မး. အိၣ်လီၤ. ကျိနီၤ. ညါမုၢ်ကီၢ်ဘိမ့ၢ်န့ၣ်. အဝဲအ့ၣ်နၤအီၤ, အအ့ၣ်နၤနီၤ, အအိၣ်ဘျီ, န့ၣ်, ဖးဒိၣ်ထံ, အဝဲအံၤ မ့ၢ် ဘီအီလီၤ. ပလၢပထၢနံၣ်ဂၤ, ယီၢ်ဘၣ်မုၢ်ကီၢ်, ထီၣ်လံ. ဖးန့ၢ်ဘ့ၣ်အီၤလံနီၤ, ဘၣ်ဖုလၢပှဲၤပှဲၤလီၤမး. ပှၤနီၤ, လၢကမၤပအိၣ်နီၤဒံးနီၤ, ထံဆးန့ၣ်အံၤ, ထံဆး ထံဆး, ကဲ, အဝဲဒုး ဖံညါဒုး, ပဘၣ်ခိးကွၢ်တၢ်နီၤ လီၤဘျဲၣ်ပံလၢ်နီၤ, ပကက့ၤဖီဆိတ့ၤဖီဆိဒ့ၣ်ဖိညၣ်ဖိနီၤ ပကွၢ်ပျါန့ၣ်ညါ, မ့ၢ်လဲၣ်မ့ၢ်လဲၣ်နီၤ ပကွၢ်ပျါနီၤ, လၢညါနီၤ, ကွၢ်ဝဲအံၤ, ညါပာ်နံၤဒီးလၢ ပကသ့ဃၢၤဝဲက့ၤ, အူလၢပိာ်ဖျၢၣ်ဒံး, ပိာ်ဖျၢၣ်ဒံး အိၣ်ခိးကွၢ်နီၤ. က့ၤဖီဆိနီၤ, ပၢ်ဝါပၢ်ဝါပၢ်, 10 လၢကဲ 10 လၢကဲ. ကဒီဖိ ကဒီဖိ, ဒုးချိၣ်မ့ၢ်တီၤနီၤအံၤ, မုၢ်ဂၤလီၤဝံၣ်လဲၣ်နီၤ, ဟဲခီမ့ၢ်လီၤနီၤ, ကဒီဖီဖိနီၤ, ဒုးချိၣ်မ့ၢ်တီၤ, တၢ်ခါကဲညၣ်အံၤ, ဖီမုၢ်ဂီၤညၣ်နီၤ ညၣ်လူပာ်ဘိခံဘိနီၤ, အံၤလၢခါဒိကဲလီၤ, ညၣ် ဖးန့ၢ်လဲၤလဲၤနီၤ တၢ်ခါဖးန့ၢ်လဲၤလဲၤ, ထီၣ်တကညီန့ၣ်အံၤ, ကဲ ကွၢ်ညၣ်လံနီၤအံၤ, တနီၤလီၤနီၤ ပဟဲကၠီတလၢဘၣ်, ဝါ, ညၣ်လဲၤလဲၤကွၢ်ဝဲနီၤ, ကဲ ကဲ ပာ်ပှဲၤ ပာ်ပှဲၤ, အိၣ် ตัวใหญ่มากเลยเนาะ နီၤဖံနီၤ ตัวใหญ่เลยเนาะ နံၣ်ညၣ်ဒီဒူၣ်ညါလီၤ ကမါဖျၢၣ်, မၤတလၢဒံးဘၣ်ဒဲနီၤ, ညၣ် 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 ညၣ်လူ, ညၣ်လူဖးန့ၢ်တဘိ, ညၣ်ဘိမဲာ်ဒိၣ်ဝဲ, အလၢဖံအိၣ်တဘိ, ညၣ်, ယဘ့ၣ်ညၣ်ပာ်ဒိန့ၢ်ဟးဘၣ်, ဖီလ့, လ့အီၣ်ဝါထံနုာ်, မ့ၢ်, လ့အီၣ်ဝါထံနုာ် ထူတီလီၤန့ၣ်, အိၣ်ညၣ်ကိၢ်ဝဲယၤ သုထံၣ်ဘၣ်လီၤ. ပှၤညၣ်ပျၢ်နံၤနီၣ်ဒုး ဘ့ၣ်ဘ့ၣ်မိၢ်ပှၢ်ဖးပှၢ်လဲၤလဲၤနီၤ, လၢညၣ်လူလိာ်ကွၢ်ဒံး, ညၣ်လူနီၤ, မၤလဲၤလဲၤ, ဝါ, ဝဲအီၣ်မ့ၢ်ဝံၣ်ဧါဒုး, กดไลค์ กดแชร์ กดติดตามด้วยนะ ပှၤညၣ်နီၤ, လဲၤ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 ဝဲ, ဝါ, ညၣ်မၤဒိၣ်လဲၤလဲၤ, ညၣ်လၢညၣ်နၤလၢန့ၣ်ဘၣ်မံဝါကလဲၤ, လဲၤလဲၤတကူၣ်ယဲအံၤ, ညၣ်ဒီကူၣ်လီၤနီၤ, တကူၣ်, လဲၤတကူၣ်, လဲၤတကူၣ်ယဲနီၤ, ယတၢ်တကူၣ်ထံၣ်ဘၣ်လီၤညၣ်ခါအံၤ, အိၣ်တဘ့ၣ်လဲၣ်, ခံဘ့ၣ်, ခံဘ့ၣ်, ဃုဘ့ၣ်လီၤနီၤ, အိၣ်တဘ့ၣ်ဒီး အိၣ်တဘ့ၣ်ဒီး အိၣ်တဘ့ၣ်ဒီး, အိၣ်တဘ့ၣ်လီၤမ့ၢ်ဧါ, အိၣ်တဘ့ၣ်ဒီး, ယဝါ, ဘၣ်ဆံးမးမး, ဝ့ၢ်, ဝ့ၢ်, ကျီသ့ၣ်အိၣ်နီၤ, ကျီဒိၣ်, လဲၤဖဲလဲၣ်ညၣ်ဘ့ၣ်ထံၣ်လၢဒီး ဆံၣ်ဆံၣ်ဖိဒီးဘ့ၣ်န့ၣ် ဆံၣ်ညၣ်ဖီၣ်စိၤလီၤ, တထံၣ်ဘၣ်ဘျီအံၤညၣ်ဘ့ၣ်, ညၣ်ဘ့ၣ်နီၤ, ကံကဲဘီၣ်သိၣ်ဒီး နီၤ, ညၣ်ဘီၣ်သိၣ် ညၣ်ဘီၣ်သိၣ်, ကဲနီၤ, တယီဖီကဒါ, ပှၤဝါမိၢ်သ့ဃၢၤလံနီၤ, ချိၣ်လဲၤလဲၤလၢဝါမိၢ်, ချိၣ်မ့ၢ်တီၤဝါမိၢ်, ညၣ်ဆူၣ်မီၤဆံးအစုဆူၣ်မီၤ, ညၣ်ပနံၤ, ကွၢ်လၢလၢယၤသ့နီၤဝါမိၢ် ညၣ်ခါန့ၣ် မ့ၢ်ကီလၢဘှံးဒၣ်, ညၣ်ဘီပှၢ်န့ၣ်, ညၣ်ဘီသိၣ်, ကဲ ထံၣ်ညါဒုး ပကဖီမ့ၤနီၤ, ပကဖီမ့ၤဝဲလဲၣ်, ပကဒီၣ်လီၤညၣ်နီၤအံၤ, ညၣ်အံၤ ညၣ်အီၤမဲာ်ပှၤညၣ်မဲာ်လိၣ်ဒုး, မိၢ်အိၣ်ဖးအိၣ်လဲၤလဲၤလီၤ, အဝဲဒုး, အယၤတံၢ်လီၤနီၤ, ကွၢ်ဝဲညၣ်မဲာ်လၢဒိလီၤမ့ၢ်ဘူးယဲပှၢ်, တဘ့ၣ်ဘ့ၣ်ဒုး, အကိးလၢအိၣ်အိၣ်ယၤနီၤ, အံၤနီၤ, တၢ်ကျါညၣ်ဆူၣ်ဘီ ညၣ်ဆူၣ်ဘီ, ပဝဲဂၤဃံၣ်က့ၤ, ပကဖီပၢၢ်လၢအိၣ်အိၣ်လီၤနီၤ, မၤသးဃံၣ်ဃူဘၣ်သ့ၣ်ဝဲမုၢ်နီၢ်လီၤ, ညၣ်ဆူၣ်ဘီလၢကမၤပူၤနီၤ. ဝါ အယၤနီၤ, အဝံၤနီၤ, ကဖီအုးပုၢ်ဒ့ကျါတၢ်အီၣ်ဒ်, အိၣ်လၢအမဲရကၤန့ၣ် တဝဲတၢ်အီၣ်ယၤတအီၣ်ဘၣ်နီတဘျီနီၤ, ဟဲက့ၤလီၤ မၤကမၤဖျၢၣ်နီၤ, ကဖီအုးညၣ်လၢယိၤကီၢ်ဒ် ဖီဂီၤဖဲညၣ်စုၣ်လဲၤလဲၤလီၤန့ၣ်, အိၣ်ဒီးညၣ်ဂီၤမဲ, ဖီညၣ်သၢမံၤနီၤ, ညၣ်ဂီၤမဲ, ညၣ်စုၣ်, ညၣ်စုၣ်ဘီ, ဒီးညၣ်ပျၢ်နံၤဖးလဲၢ်တဘ့ၣ်နီၤ. အီၣ်လံဝဲဒၣ်ဝံၣ်ဝံၣ်ဆၢဆၢ, ပှၤလၢအညၣ်ဆၢဝဲဒၣ်, နီၣ်ဒုးနီၣ်ဝဲဒၣ်ယံာ်မး, နီၣ်ဝဲလၢနတဲဆိဒုးလဲၣ်, အဝဲတ့ဃၢမ့ၢ်ကၠီယဲၢ်ယဲၢ်နီၤ, ယဲၢ်မဲာ်ပံဟီၣ်ခိၣ်ရၣ်န့ၣ်, တၢ်ဘ့ၣ်အိၣ်ကံလိယၤန့ၣ် ကံလိဘျဲၣ်ဟီန့ၣ်. တဲဆူလီၤ ပကဒၢလီၤလိၣ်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 , ညၣ်ဂီၤမဲခါ ပကဖီဒီဘ့ၣ်လၢလီၤလီၤလၢဘီငွဲလီၤနီၤ, ခိးကွၢ်နီၤ, တၢ်လၢက့ၤလီၤနီၢ်ကစၢ်ဖုဖုလီၤနီၤ, က့ၤလီၤနီၢ်ကစၢ်ဖုဖုလီၤနီၤ. ပှၤညၣ်ကျါသီသီဖိယါဘျ့စံလံနီၤ. ပှၤကၠီန့ၣ် တၢ်ဘျုးဝဲညါယမိၢ်ကံ, တၢ်ဘျုးဝဲယမိၢ်, တၢ်ဘျုးဝဲမးယမိၢ်. ထံလၢာ်လံ, ဘၣ်မၤယဲလီၤထံမလၢ ဒိမ့ၢ်ယံၤန့ၣ်ဖျါခဲလၢာ်, ဒီလီၤလံ ဒီလီၤလံ, အီၣ်ကိး အီၣ်ကိးနီၤ. တနံၤညါဒ်ထံၣ်ထံၣ်လဲၤကဲအဖီမ့ၢ်အါယၤလဲၣ်နီၤ, ကတူဝံၣ်ဒီးနံၤညါ, ကတူလၢ ကစၢ်မၤမၤအီၤလဲၤလဲၤလီၤဝဲ, အိၣ်ခိးညါဒီတဂီၤကျၢၤညါန့ၣ်နီၤ. တအီၣ်တၢ်ဒ်ဒီး, ကဲ, ခါန့ၣ်ဒုးနီၤ, တနံၤညါအံၤကဲအိၣ်တကံၢ်နီၤ, ပဖီအုးတံာ်ဒါတၢ်နီၤ, အံၤညၣ်နီၤ, အံၤ ညၣ်လၢပလဲၤဖီၣ်ကမၤမူကီၢ်န့ၣ် ဒီးမူတကိးမုၢ်မးနီၤ, အဝဲမူတကိးလၢဝဲလိၣ်ဒီးဝဲက့ၤတနီၤလံနီၤ, အဝဲအိၣ်ခိးဝဲတချုးဘၣ် ဘၣ်က့ၤဟံၣ်ဃီယံၤနီၤ, ပဂီၢ်ဘၣ်တကိးက့ၤဒီး ဝါမိၢ်ဝါပၢ်ဒီးတံၤဒါမူဒါဒီးဖိလံၤနီၤ, ယပဖါတံၢ်ခံဂၤ, ကဲ ခါန့ၣ်ပခွဲးလီၤနီၤ, မုၢ်သၣ်တိလီၤယကယီဝံၤလံနီၤလံ, ဘၣ်ဂီၢ်ပြး, ကဲ, ကလူဝဲတသိဖိတစဲးဖိနီၤ. ကဲ, တိတစဲးတစဲးလီၤနီၤ, တိတစဲးလီၤ မၤအါလီၤဝဲတၢ်လၢသိန့ၣ်ဖီအါကလၢလီၤ, အဝဲယၢ်သးတအိၣ်လၢၤဘၣ်, မၤဘၣ်ဘၣ် ဆိကမိၣ်ယသးပြူလံနီၤ. မ့ၢ်ပံလီၤနီၤ အီၣ်ဝံၤလဲၣ်, အတဲဝံၤဝံၤဖီမ့ၢ်မံလီၤဝံၤလီၤ, ဝံၤလီၤ မ့ၢ်မံလီၤဝံၤလီၤ, အိၣ်ကံပံလီၤပံလီၤ. နီၢ်ဝဲပိၢ်မး, ကလၢနီၢ်ဝဲပိၢ်န့ၣ် နီၢ်ဝဲပိၢ်န့ၣ် အိၣ်လၢကီၢ်လီၤဒ့နီၤ, အဝဲဖံတဂၤနီၤ အဝဲအီၣ်, ဒီးနီၢ်ဝဲပိၢ်ဝဲလီၤ ပကဖီမံန့ၣ်တဝီ, နီၢ်ဝဲပိၢ်ဖၢတၢ်လီၢ်ခံနီၤ, ကျိဘိလၣ်မး, ကျိဘိလၣ်ဝဲ, မ့ၢ်န့ၣ်ပကဖၢလီၤတၢ်လီၢ်ခံကဲဖိနီၤ ဝဲနၢမူ, နၢ်ဖံး နၢ်ဖံး နၢ်ဖံးအီၤ. အိၣ် ညၣ်လၢကမၤဝံၤတဲလီၤန့ၣ်လီၤ. ထံဆး ထံဆး နၢမူထီၣ်လံ, နၢမူထီၣ်လံ. ဝံၣ်ဘၣ်လံဟီဒ်လဲၣ်. တၢ်ကီလၢနီၤလီၤနီၤ, အဝဲမဟီဒ်ဝဲလီၤ မၤတဘၣ်ဘၣ်ဒၣ်, မိၤဆါငါပျဲၢ်ဖိဝဲ တဲဝဲဒၣ်ဖီညၣ်န့ၣ် မိၤဆါငါပျဲၢ်ဖိ, မိၤဆါငါပျဲၢ်ဖိဝဲ, အပျဲၢ်ဖိဘၣ်လီၤဒိဝဲ, ဖီညၣ်ဒီး, ကဲဆိကမိၣ်တကဲ, ပဖီလၢ ညီညီအဃိလီၤနီၤ, ဝံၣ်ဝံၣ်လီၤ, ဝံၣ်ဝံၣ်လီၤ လၢပဖီညီနံၣ်လၢကဆူလၢဝံၣ်ဝံၣ်ဘဲဘဲ နဟဲဖီတၢ်လီၢ်လိၣ်ဖဲလဲၣ်, တၢ်လီၢ်လိၣ်အီၤဒုးလၢ တံဒါ အတၢ်လီၢ်နီၤ, အဝဲလၢ အဒဲနီၤ တၢ်သ့နီၤ အဝဲနီၤ တဲဝဲလၢနီၤနီၤ, လူမဲာ်ကလီနီၤ တၢ်လီၢ်ဒုး, ဆိကမိၣ်ဒုးနီၤနီၤဒုး ကသ့ၣ်ညါလီၤမး ဆၢကတီၢ်ခါန့ၣ်အီၤဒုး အတက့ၢ်အိၣ်မဲာ်ကလီလီၤမး, အဝံအဆၢကမၤလၢအံၤန့ၣ်, ညၣ်ကဘၣ်န့ၢ်လၢ 5 နံၣ်လံနီၤ, 5 နံၣ် 5 နံၣ်ဘျဲၣ်လၢန့ၣ်လံနီၤ ပှၤတမၤအီၣ်နီတဝီဘၣ် နမ့ၢ်သးအိၣ်လၢပှၤခွဲးခွဲးအီၤတပျၢ်ဂီၢ်ဒ်န့ၣ်လီၤ, ပပျၢ်လီၤ, ပပျၢ်လီၤသီယၤဆံးဆံးဖိဒိၣ် ဟဲက့ၤကွံာ်လီၤ လၢဃုတၢ်ချၢဟဲက့ၤ, ဟဲက့ၤကွံာ်လီၤတနီၤ ညၣ်လၢတၢ်ချၢနီၤ ညၣ်ဂီၤမဲာ်သးပှၢ်ဘိဖးန့ၣ်လီၤဒီး, ပသူတခွါဒုးဆိကမိၣ်ဒုး ပကအီၣ်ဝံအီၣ်ဆၢအီၣ်ဘၣ်တကိးနီၤ, အိၣ်လၢယံၤအိၣ်လၢဘူးဒုး ဟဲအီၣ်ဘၣ်တကိးနီၤ ကဲပကလူလီၤညၣ်လီၤ, နမူဝဲလံမနၤ, ပှၤတဲလၢတဂ့ၤနီၤ, ဖိသၣ်ဃံနီၤ, OK, ဘၣ်ကျဲကျဲဘၣ်ဂီၢ်ဒံးလီၤ, ပယီၤဘၣ်ဂီၢ်ဖျါဘီစရီအံၤလီၤ. OK, ကၢဘံဆူခိၣ်တက့ၢ်ဖိ, ပဃ့ၢ်နံၤဟီၣ်တက့ၢ် ပသးပှၢ်တဲဝဲနီၤ, လီၤဒုးဘၣ်ဆိထံးပဘၣ်, မ့ၢ်လီၤန့ၣ် ယတၢ်ဆိကမိၣ်ဖၢဆၢလီၤတဘၣ်ဘၣ် ပှၢ်အီၣ်လီၤတဂ့ၤ တဲလီၤတဂ့ၤနီၤ, ပှၢ်ပြး ကဲ, တံၤဒါအီၣ်လံနီၤ, ကဲ, ညၣ်ညၣ်ညၣ်လံ, ညၣ်ကတူၢ်, ယမၤဝဲလဲၣ်, အဝဲဒိ, ညၣ်ကတူၢ်, မၤဝဲနီၤ, တၢ်ခါဒုးကယီပၢ်ဆံးဆံး, ခီထဲနီၤ, ယဝါမိၢ်တဂၤလဲၣ် လၢတၢ်ဃုထံ, ဖိသွံဒီး ကဲ, အီၣ်ဘၣ်တကိးနီၤ, တနံၤညါမၤကမၣ်နီၤ, အိၣ်လၢယံၤအိၣ်လၢဘူးဒီပုၢ်ဒီဝဲၢ်, ဟဲအီၣ်ဘၣ်တကိး, အိၣ်ဒံးနီၤ, ဟဲလီၤလၢပျီပူၤခံဝီတဝီနီၤ, လၢညါဘျီမုၢ်ဂၤဒါမ့ၢ်ဘျဲဝဲဒၣ်ဘျီညါဒ်မ့ၢ်ဝဲ, အါကဲနီၤ, ဖီလၢစပယ်ရှယ်လီၤ ပမၤကမၣ်ဒီတိၢ်ညါန့ၣ် အဝါမိၢ် ယဘျဲၣ်အဖိဒါဒီး, ဘျဲၣ်န့ၣ်ယညၣ်တဘ့ၣ်ဒီဘ့ၣ်န့ၣ်, အိၣ်တၢ်ဖးလၢ်ဒီးမုၢ်ဂၤဒီးညၣ်, ယဲန့ၣ်, မၤန့ၣ် မုၢ်သၣ်ဘ့ၣ်န့ၣ်, အီၣ်ဘၣ်တကိးမ့ၢ်လၢတၢ်ပျီအူတၢ်တဘျီနီၤ, မ့ၢ်က့ၤထီၣ်လၢကီၢ်ချၢလီၤ, မ့ၢ်အီၣ်ဝံသၣ်နီၣ်ဝဲဒ်အံၤနီၤ, ပှၤတံၤဒါဃုလံ, အီၣ်မ့ၢ်လၢတကိး ဝံနီၤ, လၢညၣ်စပယ်ရှယ်လီၤ, လၢညၣ်စပယ်ရှယ်, ပှၤညၣ်ကျါလံ, တၢ်တီ ဝံနီၤ, ပှၤထံဆး, သၣ်သၣ်ဟိ, မိၢ်သိၣ်အီၣ်ယၤ, မၤန့ၢ်မုၢ်ဂၤဒါနီၤ, မၤန့ၢ်မုၢ်ဂၤဒါ, တကိးသၣ်မး, မုၢ်ဂၤဒါညၣ်ဒီဘ့ၣ်ဟါန့ၣ် မ့ၢ်အိၣ်ဒီဘ့ၣ်န့ၣ်, ဘၣ်ကွၢ်န့ၢ်ဒီဘ့ၣ်, ပာ်လီၤန့ၢ်တၢ်ကပၤကဲ, ညၣ်ဒီဘ့ၣ်န့ၣ်, ထံဆး ဝဲပၢ်, ဝဲ, ဒီပုၢ်ဒီဝဲၢ်ဧၢ ဝဲညၣ်ဖးဒိၣ် ညၣ်ဖးဒိၣ်, ယဝါမိၢ်တဂၤလဲၣ်, အကံအထံၣ်လၢၤဘၣ် အိၣ်လၢမိၢ်ကံတဂၤလီၤ မိၢ်ကံ, ဒီးလီၤခီ, ဘၣ်ကံနီၢ်ဝါမိၢ်လီၤမၢ်ခံဂၤန့ၣ်, မိၢ်ကံနီၢ်ဝါမိၢ်ကံပျါသးခံလံ, ပၢ်အိၣ်ဒီးဒၣ်လီၤ. အီၣ်ဝံၤဧါ မိၢ်ကံ, နနဲအီၣ်ဝံၤနီၤ မ့ၢ်ခီလီၤလီၤ, နညၣ်လိၣ်နမၤတဲကၠီအီၤ, ညၣ်န့ၣ်ကဟံးနၤနီၤ ကီးလီၤ. မတံဂီၢ်ခံကုာ်နီၤ, အဝဲဒီးနီၢ်ကပိၢ်ဝဲဖီနီၢ်မူကီၢ်ပြၢအံၤလီၤ, ဘျၢနီၢ်ခံကုာ်, ကဲလီၤနီၤ, မ့ၢ်လံဟီဘၣ်တကိးနီၤ, ကသူလၢကမၤပူၤနီၤ, ကသူညၣ် ကသူညၣ်, အီၣ်ညၣ်ဘၣ်နက့ၤ အီၣ်ဘၣ်တကိးနီၤ ညၣ်နီၤ, ဝါဝါမိၢ်ဧၢ, ဝါဝါဝါမိၢ်, ဝါဝါဝါမိၢ်ဧၢ. ကဲ အီလီၤ အီလီၤ အီလီၤဝဲနီၤ, ပှၤကလံၤဟဲဒိၣ်ကး, ဒီးတၢ်နံၤညါအံၤဒုး, ဖီတၢ်သူဒီးဘ့ၣ်ဆံအီၣ်မ့ၤန့ၣ်ဘ့ၣ်ဆံလီၤနီၤ, အဝဲတၢ်နံၤညါအံၤ ဖီညၣ်ဆံးကးကၠီၣ်နီၤ, ကဲ အီၣ်လံနီၤ, အီၣ်ညၣ်လၢ, ကဲ ညၣ်ညၣ်ညၣ်, အီလီၤ အီလီၤ. အဖီသူပဝံၣ်မး ထံဆၢဘၣ်ဂီၢ်မး, မိၢ်တၢ်ဟဲဖဲဘၣ်အဃိဝံၣ်, မူတိၢ်လၢယၤ, မူပှၤတအီၣ်မူတအိၣ်ဘၣ်, ယမ့ၢ်မၤပၢ်ကတူမူကတူတံၢ်န့ၣ်, ဝံၣ်မး ဝံၣ်မး, ဝါမိၢ်ဂၤ, ဝံၣ်အမိၢ် ဝံၣ်နီၤ, တၢ်န့ၣ်ထိဆဲးပိာ်ယဲနီၤ, အီၣ်ဘၣ်ဒံၣ်ခါနီၤ, ဘၣ်သူညါ, နပၢ်ယၤန့ၣ်, အီၣ်ဘၣ်ဝဲလဲၣ်. ကဲ, ညၣ်လၢအမဲရကၤ ညၣ်ဖဲနီၤ ဝံၣ်ဒိၣ်ဖဲလၢမံၤမံၤလဲၣ်, ညၣ်ဖဲ, ညၣ်ဖဲဝံၣ်တံၢ်နီၤ, ညၣ်လၢန့ၣ် အဘျါက့ၤ, လၢပီၣ်လဲၣ်န့ၣ်, ဝံၣ်နီၤ, နၢ်စံဧါ, ညၣ်လၢန့ၣ်နၢ်စံဧါ, ညၣ်ဖဲနဖီယၤအံၤ, န့ၣ်ဘၣ်, အီၣ်ဘူၣ်ဘၣ်နၢ်စံ, တၢ်ခါအံၤတနၢ်စံဘၣ်န့ၣ်, နကကွၢ်ဒီးကမၤပူၤဒီးတကျိၤ, အါလီၤနီၤ, မ့ၢ်က့ၤထီၣ်လီၤဒီး ပှၤတစုဘၢၣ်ဒီးဖးဝဲ, ဝဲ, အမ့ၢ်ဝဲဒၣ်, အဖီမ့ၢ်သၢ, ဘျၢညါမ့ၢ်နီၤ ညါဒီဒူၣ်နီၤ, အဝဲထံၣ်လီၤမး ပသ့ၣ်လၢနီၢ်တၢၤဘ့ၣ်, ယဲဒၣ်ထိဆဲးပိာ်လံညါဒ်လိၣ်, ထိဆဲးပိာ်လံနီၤ. ဒီးဝၤမိၢ်တၢ်ထီၣ် နၤလဲၣ်နီၤ, တၢ်ထီၣ်နီတမံၤဝဲလဲၣ်, ဝံၤနီၤ, ဝံၤဝဲ, ပၢ်ဝါပၢ်ဝါပၢ်ဝံၤနီၤ, ခဲမုၢ်ဆ့ၣ်ခါသံဒီးပျၢ်လီၤနီၤ, မ့ၢ်ကအိၣ်ဖျဲၣ် အိၣ်မးအိၣ်ဖျဲၣ်ဒီးညၣ်ဆံးန့ၣ်, ကမၤလၢညၣ်ဆံး, မၤထီၣ်ဖျဲၣ်ဒီး မုၢ်ဘါဒီးတဘ့ၣ်ဒီးခံဘ့ၣ်ဒီး, မၤလီၤ, လီၤဘှံးလံ, ပန့ၣ်တဖျၢၣ်မုၢ်ဘါလံ, ကဲဒီးပကအီၣ်ဆိမ့ၤလံနီၤ, အီၣ်ညၣ်လၢာ်လံမး, အီၣ်ဘျၢထီၣ်, ကဲဒၣ်လိၣ်ဘၣ်, ပှၤစုလီၤ, ပှၤလၢစုလီၤဝံၣ်ယဲနီၤ, ညၣ်လၢာ်, ပှၤဝါပှၤစုလီၤဝံၣ်ယဲနီၤ, ဝံၣ်ညါ, ကမၤအီၣ်တကိးမ့ၢ်, ကိးမးတချုးဘၣ်, နီၤ အဝဲ, ဝါဝါမိၢ်ဒုး ပှၤကိးအီၣ်မ့ၤပှၤကိး ပှၤသီထိဟါဒုး ထိဘၣ်ထိလၢခံဘၣ်ဒိနၤဝဲ အီၣ်မ့ၤဝံၤ နကစၢ်က့ၤအီၣ်က့ၤဝါမိၢ် နကစၢ်က့ၤအီၣ်က့ၤဝံၤလီၤစိၤ, ပကိးမ့ၤဒီးသီခါဒီးဒီး န့ၢ်ဘၣ်တၢ်ဒူလီၤလီၤ, ဝါမိၢ်ဒုးအလီၢ်ကီတၢ်ဒူမးမးလဲၣ် တလီၢ်ကီတၢ်ဆီဘၣ်, ချီထီၣ်တၢ်ခးဒီးဒီပၢၢ်နတဲကၠီလီၤဝံၤတၢ်, ကစၢ်က့ၤအီၣ်ကဒါ, ပှၤကအီၣ်ဘၣ်မး, ပှၤသီထိဝဲဘၣ်ထိ, နယဲၢ် ဝါပၢ်လၢတဂ့ၤ အီၣ်မ့ၤဝံၤလံ, တလိၣ်တ့ၢ်ဘၣ် ပှၤအီၣ်ဝံၤလံ. နလိၣ်ဒီဒူၣ်ဒီထၢဝဲလဲၣ် ကိးနၤလဲၤလိာ်, နက့ၤစုဆံၣ်အီၣ်က့ၤန့ၣ်ဝါမိၢ် ဘၣ်နီတမံၤဘၣ်, ညၣ်ကသူလဲၤလံနီၤ, ညၣ်ကသူလဲၤလံ, ညၣ်ကသူလဲၤလံ, တၢ်ကူၣ်တံၢ်ဘၣ်ဒုး, ပှဲၤပှဲၤ, ပှဲၤပှဲၤယလီၤ, ပူၤတပှၢ်တကဘၣ်လၢာ်, ဝါမိၢ်ကၠီလီၤခဲန့ၣ်လီၤနီၤ. ပှၤကိးနၤလဲၤလိာ်ဒီး, ဝါမိၢ် ကွၢ်သးလၢဘျး, ဝံၤယၤ, သ့အီၤတမီၤ, သ့မ့ၢ်ဒိၣ်, သ့မ့ၢ်ဒိၣ်, ဟဲဒ်လဲၣ်, အီၣ်တမီၤလၢဟဲဒီး, ဝံၤဘျီမၤဒီးတၢ်ဒီး, မၤအီၤ, သ့ဒၣ်ဝဲ, ဘၣ်လံ, တၢ်ဘျုးတၢ်ဖှိၣ်လီၤ, ပှၤဖီယွၤပမဲာ်ပှၤကတူ တဲနၤ, ဖိဒိၣ်ကၢ်လံၤအဲၣ်ပှၤဂ့ၤမးနီၤ, လီၤပှဲၤပှဲၤခီဖျိမၤလၢ, ဟဲ, တၢ်ခဲကၢ်မး, ပအီၣ်မ့ၤဝံၤလံ, ထံၣ်လၢဖိဒိၣ်သ့အီၣ်က့ၤနၤတမီၤယံၤ, ပှၤယၤနီၤ, ဆံးဒ်နမ့ၢ်, ယကမၢယဝၤပၢ်သ့အီၣ်ဆိ စံၣ်ဘီအါထီၣ်နမ့ၢ်ကဲး, ဝၤပၢ်သ့အီၣ်ဒီးတၢ်ဒီးလိၣ်, မၤခိၣ်, ကဲ, ထံၣ်လီၤ, နမၤလိာ်ကွဲယၤဂၤန့ၣ်, ယကွၢ်မူကွၢ်ယနံၤတဂၤလီၤ, တၢ်လီၤမံၤဘၣ်တၢ်, ကဲ, သ့အီၣ်တလိၣ်, အ့ၣ်လီၤတကိးတၢ်တကၢး, ကိးတၢ်ဂၤဒီး, ဆူဘီဝဲလီၤဝဲ, ကဲ, မၤဖိသုဒီးနီၤ, မၤဖိသုဒီးန့ၣ်, ဝါပၢ်အိၣ်ဟါန့ၣ် ယၤသးဝံၤ မၤ ကွၢ်တၢ်ခါဒံးဘၣ် ဖိးထီၣ်ကလီၤ, မ့ၢ်တၢ်နဲပလီၢ်ပာ်တမီယနီၤ မ့ၢ်တၢ် အိၣ်တဘၣ်ဘၣ်လံ, ယတပလီၢ်ဘၣ်, ကွၢ်နီၤ, ကလံ, န့ၣ်, ကလံ ယတပလီၢ်ဘၣ်, ဒ်သိးဝဲ, ကူကၠီ, လၢကီၤလၤဝါမ့ၢ်, ကပူၤဘၣ်, ဘၣ်ပှဲၤ, ကီၤလၤဝါလီၤ. အဝံၤအမ့ၢ်ဒၣ်, ဝံၤ မး, ဝံၤမး, ညၣ်ကမါပူၤ, ဝဲညၣ်ကမါလၢမ့ၢ်ကလီနီၤ, ထံဆးဝဲ, လၢဖါတံၢ်ဒါကမါပူၤနီၤ, တနံၣ်တဘျီနီၤ, ဘျီညါ တနံၣ်တဘျီနီၤ, ခါဆူညါ ကအါထီၣ်နီၤ, တၢ်ဝဲညါနံၣ်လၢဆံညါနီၤ, တနံၣ် 10 ဘျီ, တၢတဘျီမးအံၤ, တဲဒ်လဲၣ်, အန့ၣ်အိၣ်ကကၢ်အံၤမးတလိၣ်, ဟဲက့ၤတနံၣ်တဘျီသ့, တဘၣ်နီတမံၤဘၣ်, ဟဲက့ၤတဘျီလီၤန့ၣ်, တစ့လီၤမး ဝံၤဒီး, လၢညါန့ၣ် ပတၢ်ဂီၤတစံးကစံးတအိၣ်မး ပဟဲက့ၤတညီဘၣ်န့ၣ်, ပတဲအမ့ၢ်တလီၤဘၣ်န့ၣ် တဟဲက့ၤတသ့မးမး, အံၤန့ၣ် နမိၢ်တၢ်ဟဲက့ၤ နကဲထီၣ်နခံဟဲက့ၤ, ဖိဒိၣ်ထီၣ်လံ, နကဲဖိတၢ်ခွါလံ, ဖိဒီးဆဲးသၢနံၣ်လံ, ဖိဒၣ်နကဟဲဒံးယၤ, အၢပှၤကဟဲဒံးယၤ, ဟဲအီၣ်ဝံၣ်မ့ၤနီၤဖိဒၣ်နီၤ, အၢယၤ, ဟဲက့ၤမူပှၤဟဲက့ၤ, ဒ်လဲၣ်, မ့ၢ်နနီၤကးဒိၣ်လဲၣ်, ညၣ်အိၣ်လံဧါ, မ့ၢ်ဘိက့ၤ, သူထံပၢ်ယဖီယိၤတံၢ်ကနၣ်ဒီးဝံၣ်ညါ, ယဖီယိၤတံၢ်ယအီၣ်ဝံၣ်ဒၣ် မ့ၢ်ညါ, မ့ၢ်ညါတၢ်ဘိၣ်ကလၢၤခံကကိးဂၤလီၤနီၤ, ကဘၣ်ကယၤနက့ၤဝံၣ်ဒၣ်ယၤန့ၣ် ယတလံၣ်ဘၣ် ပှၤဖီယအီၣ်ဘၣ်မ့ၤ, ပှၤဖီယအီၣ်ဘၣ်မ့ၤ ဝိဘိကတူဝိ ပှၤစံးဘျုးဘၣ်လဲၤလီၤ, နကလဲၤလူဖဲလဲၣ်န့ၣ်နီၤ, လၢအသ့ၣ်ခီၣ်ထံးန့ၣ်တလူလီၤ. လၢညါဒ်ပှၤအီၣ်မ့ၤဘျဲၣ်ထီၣ်လံနီၤ, တဒိးန့ၢ်သုတၢ်လၢဆူၣ်ခ့လၢဂ့ၤဂ့ၤနီၤ, မုၢ်လီၤနုာ်ယါနကွၢ်ဆူၣ်ခ့ဂ့ၤမး နကွၢ်ဒ်ဧါ, လၢယတၢ်လီၢ်အံၤနီၤ သုမ့ၢ်မိၣ်သးဟဲဒိတၢ်ဂီၤမူဟဲဒိန့ၢ်လီၤနီၤ, လၢဖါတံၢ်ဒါတၢ်လီၢ်အံၤ free လီၤ သုဟဲဒိတၢ်ဂီၤမူ တလိၣ်ဟ့ၣ်လီၤဘူးလဲဘၣ် သုမ့ၢ်ဟဲန့ၣ် ဝဲပပၢ်ဝဲဝါမိၢ်န့ၣ် မၤစၢၤသုလီၤအံၤ, ရံလီၤ နကွၢ်လၢဖါတံၢ်ဒါတၢ်လီၤ အ့ၣ် ဆူၣ်ခ့ဂ့ၤမးနီၤ, မုၢ်ဟါလီၤယါယဲ ဆူၣ်ခ့ဂ့ၤညါ, ယကွၢ်သ့ၣ်အီၤလၢန့ၣ်, န့ၣ်ယတၢ်လီၢ်လၢလၢတၢ်ခံလီၤန့ၣ်, လၢန့ၣ် ဟဲအီၣ်ဒ်ခံဂၤန့ၣ် လၢ ကဲ တထံၣ်ညါဒုး ပကမၤတၢ်ဂ့ၤပတၢ်အိၣ်မူဖဲလီၤနီၤ, တနံၤညါဒီး ပဟဲသးကမါ, ကမါဖျၢၣ်ဒီး အဝဲန့ၣ်လၢ 5 နံၣ် 6 နံၣ်လံနီၤ, ပှၤတသးနီတဘျီဘၣ်, ဒီး တၢ်တနံၣ်ညါဒီး တၢ်ဆိၣ်ဂ့ၤဆိၣ်ဝါ နံၣ်ထီၣ်လၢသီနံၣ်နီၤ, တံၤဒါဟဲက့ၤဟးအိၣ်ကိးပှၤနီၤ, အဝဲဒုးဟဲက့ၤမၤဘၣ်ဒီးကမါနီၤ, ပှၤထွဲဘၣ်ဒီးခံပှၤပှၤဝံၣ်မး ပဟဲမၤစ့ၢ်ကီး, မုာ်ဒိၣ်မးနီၤ, အဝဲဒုးစံးဘျုးစံးဖှိၣ်ဘၣ်ခီဖျိလၢကစၢ်ယွၤဘျုးဖှိၣ်န့ၣ်, ပှၤတကိးတကိးဘၣ်ဂ့ၤဂ့ၤဘၣ်ဘၣ်မး, အဃိန့ၣ်တၢ်ဘျုးဖးဒိၣ်ကိးဂၤဒဲးနီၤ, စံးဘျုးဘၣ်ဒီးမုၢ်ဂၤဒါတံၤဒါဒီး အံၣ်ဖိဝဲဖိကိးဒံးနီၢ်ဂၤဒဲးနီၤ, အဝဲဒုး တယံာ်ဘၣ်ဒုးကက့ၤဘၣ်ဒီးယလီၤ, ကတိၢ်နီၣ်သးထံၣ်သးအါထီၣ်ခါဆူညါနီၤ, အဝဲတၢ်ဘျုးတၢ်ဖှိၣ်ကိးဂၤဒဲးလီၤ ပကမၤတၢ်တၢ်မူဂ့ၤလီၤ, ဝံၤဒီးတဲ မိၢ်ကံ မိၢ်ကံ sorry နီၤ ပီပံတဘ့ၣ်ဒီး မိၢ်ကံ မိၢ်ကံလီၤ, ပှၤမိၢ်ကံ လီၤနီၤ ပီပံတဘ့ၣ်လီၤလီၤလီၤဒီး မိၢ်ကံန့ၣ် မ့ၢ်ထံၣ်ယၤန့ၣ် အကွဲးလဲၤလဲၤလီၤနီၤ, နသ့ၣ်အကွဲးယမၤဘၣ်အံၤဘၣ်, ကွဲး sorry လီၤဒီး ပှၤဆိကမိၣ်ဒုးနီၤ, အဝဲစုမၤမၤယလီၤခီဒုး, အဝဲ ပှၤကွၢ်ဒီးနံၤညါယလီၤ မဟါကီးလဲၤလၢတရီးဘျီယၤ မိၢ်ကံကိးဖိလီၤ အဝဲနီၣ်လီၤသးယဲ အဝဲဒုးနဲၣ်အဝဲဒၣ်ဒီးပီပံမး တမ့ၢ်လၢဃၣ်ဃၢၤဘ့ၣ်မး ဒုးနဲၣ်ဝဲ တနံၤညါတၢ်တိၢ်ဒီးတလီၢ်လီၢ်ဘ့ၣ်ဒီး ကဲနီၤ တၢ်ဘျုးလီၤနီၤ တၢ်ဘျုးလီၤ. ပှၤဝၤပာ်စ့ဒၣ်လံ.